ကဲၤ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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ ခဲအံၤနီၤ န့ၢ်ကလီဟ့ၣ်ကလီဟဲလီၤဒီးလံနီၤ. အခိၣ်ဃိန့ၣ် ဒ်ပန့ၢ်ကလီတၢ်အသိးဒ်ယတဲတ့ၢ်လီၤ ပကနီၤလီၤခီလီၤလိာ်သးန့ၣ်လီၤ. ဒီးခဲအံၤတၢ်တဲလၢယကတဲတဟါညါအံၤန့ၣ် တမ့ၢ်လၢယကစၢ်ဆိကမိၣ်ထီၣ်ထွဲဒီးယကစၢ် အဝဲ ဆိကမိၣ်ထီၣ်ဒီးတဲတမ့ၢ်ဘၣ်နီၤ. မ့ၢ်ဝဲဒၣ်တၢ်လၢယဃုသ့ၣ်ညါန့ၢ်ဝဲဒၣ်လၢမုၢ်ဂၤဖးတံၢ် လၢကီၢ်ပယီၤသ့ၣ်တဖၣ်အအိၣ် ဒီးလၢတၢ်လီၢ်အဂုၤအဂၤသ့ၣ်တဖၣ်အအိၣ်လီၤ. မုၢ်ဂၤဖးတံၢ်လၢအိၣ်ဘၣ်လၢကစၢၢ်ခိၣ်ကလိကျါ လၢအိၣ်ဘၣ်စိၤလၢညါသ့ၣ်တဖၣ်ဒီးအဝဲ မိၢ်အပၢ်အဖံအဖုအတၢ်အိၣ်မူတၢ်လဲၤခီဖျိသ့ၣ်တဖၣ်လီၤ. တဟါညါန့ၣ် ယကတဲဝဲဒၣ်တၢ်ဂ့ၢ်န့ၣ် တမ့ၢ်ယကတဲလၢ မိၢ်သရၣ်တၢ်ဂ့ၢ်လၢၤဘၣ်, တမ့ၢ်ယကတဲလၢ မိၢ်ဆိတၢ်ဂ့ၢ်တမ့ၢ်လၢၤဘၣ်, မ့ၢ်ဝဲဒၣ်တၢ်ဂ့ၢ်လၢ ပှၤအိၣ်ဝဲအါဒံအါဂၤတနီၤနီၤန့ၣ် သံကွၢ်ဝဲဒၣ်ပှၤတနီၤနီၤန့ၣ် အဝဲ တမ့ၢ်လၢ comment လီၤယၤဘၣ်မ့ၢ်နီၤ, တနီၤနီၤယဟးကနၣ်လၢတၢ်ချၢန့ၣ် အဝဲတနီၤနီၤန့ၣ် တဲဝဲဒၣ်တၢ်လၢပှၤသံလီၤန့ၣ် ပှၤလီၤမၢ်လီၤတဲဝဲ, တၢ်လၢပှၤသံလီၤန့ၣ် ပှၤက့ၤလီၤတဲဝဲဒၣ်, နတဘၣ်ပျံၤအီၤ နတဘၣ်သဲးအီၤဘၣ်, တဲဝဲဒၣ်ပမ့ၢ်ဝဲဒၣ်ပှၤအိၣ်လၢတၢ်ချၢ ပတဘၣ်ဃးဒီးပှၤလၢတၢ်ကိၢ်ပူၤဘၣ်နီၤ, ဒ်လဲၣ်ဂ့ၤ ဒ်လီၢ်ဂီၤအံၤ မ့ၢ်ဝံၤဘျီဒီးန့ၣ် ပှၤအိၣ်ဝဲတနီၤဒီးအသူၣ်လီသးကွံဒၣ်, ဒီး အဝဲတနီၤနီၤန့ၣ် တဲဝဲဒၣ်နသူၣ်လီသးကွံဒၣ် မ့ၢ်သံဃီနကက့ၤဝံနကက့ၤကၠီၤတဲဝဲဒၣ်, ဒီးတနီၤနီၤန့ၣ် တဲဝဲဒၣ်စ့ၢ်ကီး နဘၣ်သံဒီးနက့ၤကၠီၤတန့ၢ်ဘၣ် တဘၣ်သူၣ်လီသးကွံဒၣ်ထဲန့ၣ်တယါဘၣ်နီၤ, ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, အဝဲတၢ်သ့ၣ်တဖၣ်န့ၣ် ဒ်ပမ့ၢ်ပှၤဟီၣ်ခိၣ်ဖိအသိးဒီး ပအိၣ်ဒီးတၢ်သူၣ်လီသးကွံကိးဂၤဒဲးလီၤနီၤ, လၢအလီၢ်အကျဲဒၣ်ဝဲ လၢပတၢ်အိၣ်မူအတၢ်လဲၤကျဲဒၣ်ဝဲအပူၤန့ၣ် ပအိၣ်ဒီးကိးဂၤဒဲးလီၤနီၤ, ယအဲၣ်ဒိးတဲန့ၣ်နီၤ, အဃိန့ၣ် ပတအဲၣ်ဒိးတဲဘၣ်ဒိဘၣ်, ပဟးတလိၣ်နီၤဒီး ပှၤတဲဝဲဒၣ်န့ၣ်ဒီး ပနၢ်ဟူဒီး အဝဲ ဘၣ်ပသူၣ်ပသးဒီး တမုာ်ယဲၢ်ဘၣ် ဒ်လဲၣ်လီၢ်ဂီၤဒီး ပဝဲဒၣ်ဒီး ပအိၣ်စ့ၢ်ကီးတဘျီတခီၣ်န့ၣ် ပသးဒ့ဒီစ့ၢ်ကီးဒီး တၢ်သးဒ့ဒီယဲၢ်နီၤ, အဃိန့ၣ် ဒ်လဲၣ်လီၢ်ဂီၤဒီး ယသံကွၢ်ဝဲဒၣ် မုၢ်ဂၤဖးတံၢ်သ့ၣ်တဖၣ်လၢအဒိၣ်န့ၢ်ပှၤပှၢ်န့ၢ်ပှၤတၢ်လဲၤခီဖျိအါန့ၢ်ပှၤသ့ၣ်တဖၣ်န့ၣ်နီၤ, အဝဲဒၣ်တဲပျးဝဲယၤ တၢ်ကတိၤဒိဖိအိၣ်တဖျၢၣ်လီၤနီၤ, ဒီးကဲသိးပူဖိသိး တဖုၣ်ဘၣ်တထီဘၣ်နီၤ, ပူတဖျၢၣ်ဒီး ပမ့ၢ်ကနၣ်အီၤဃဲးဃဲးဒုး ကကဲထီၣ်န့ၢ်ဝဲဒၣ်ပတၢ်အိၣ်မူ အဝဲအတၢ်မၤလိမၤဒိးဖးဒိၣ်ညါမ့ၢ်နီၤ, ဒီးသုကကနၣ်ကွၢ်စၢ်ကွၢ်နီၤ, မ့ၢ်ကကဲထီၣ်သုတၢ်မၤလိမၤဒိးယါ, မ့ၢ်ယဂီၢ်ဒီးကဲထီၣ်တၢ်မၤလိမၤဒိးဖးဒိၣ်ညါနီၤ. ဒီးအဝဲသ့ၣ်တဲဝဲဒၣ်လၢအပူၤကွံာ်လၢအဝဲသ့ၣ်ဖံကၠိဖုကၠိန့ၣ် အဝဲ မုၢ်ဂၤတဂၤန့ၣ်တဲပျးလၢအဝဲအဖံကၠိအဖုကၠိန့ၣ်နီၤ, အဝဲတဲပျးဝဲဒၣ်လၢ အဖံန့ၣ်တဲပျးအဝဲလီၤ. ဒီးအဝဲန့ၣ်မ့ၢ်ပှၤတဂၤလၢ အဝဲ ခုဖံးခုမၤသ့ရဲၣ်သဲကတီၤတၢ်မ့ၢ်လီၤ တဘျီခီၣ်န့ၣ် အဝဲအိၣ်ဒီးတၢ်သူၣ်လီသးကွံ, ဒီးတဘျီခီၣ်န့ၣ် အဝဲအိၣ်စ့ၢ်ကီးဒီး တၢ်နၢ်ဂၤတၢ်နီၤ, တဘျီခီၣ်န့ၣ် အဝဲအဲၣ်ဒိးဟံးသံတၢ်တဂၤဃီလီၤနီၤ, တဘျီခီၣ်န့ၣ် အဝဲ အသူၣ်အီၣ်တၢ်သ့ၣ်မတၤန့ၣ် အဝဲ သူၣ်အီၣ်ဖျးအီၣ်သ့ၣ်မတၤန့ၣ် တအဲၣ်ဒိးဟ့ၣ်ခီလီပှၤညီဘၣ်နီၤ, ပှၤမ့ၢ်ဟဲပှ့ၤဝဲတၢ်န့ၣ် အဝဲဆါန့ၣ် အဝဲဆါဝဲဒီးဟ့ၣ်လီၤဝဲဒီးအပိၢ်က့ၤနီၤ, ဟ့ၣ်လီၤဝဲအါက့ၤယၤန့ၣ်နီၤ, ဒီးမ့ၢ်အဖံအဖုဃီန့ၣ် တဘျီခီၣ်န့ၣ် တၢ်န့ၣ်အိၣ်ဒီဒူၣ်ညါ တဘျီခီၣ်ပှၤတဟဲပှ့ၤအီၣ်ဒီးလီၤတဲာ်ဂီၤ အဝဲယၤန့ၣ်နီၤ, တဘျီခီၣ်ဒီးအစံးလီၢ်နၢ်လီၢ်သ့ၣ်မတၤမ့ၢ်ဂ့ၤ အကျီၢ်အပနၢ်သ့ၣ်မ့ၢ်ဂ့ၤနီၤ, အဝဲ တဘျီတခီၣ်န့ၣ် ဝဲအိၣ်ဒီးတၢ်ပာ်ဒိၣ်ပာ်ထီလိာ်သး တဘျီခီၣ်ဒီးအဝဲကတိၤတၢ်ဆူၣ်ယဲနီၤ, တဘျီခီၣ်န့ၣ် အဝဲဟးတဲနါစံနါကိၤပှၤညီလၢတဘျီခီၣ်န့ၣ်ဒီး သုဝဲဒၣ်သုတသ့ရဲၣ်သဲကတီၤတၢ်ဘၣ်, ဝဲပရဲၣ်သဲကတီၤတၢ်ဘျီ ဆၢကတီၢ်မ့ၢ်ဘၣ်န့ၣ် ဟဲဃ့အီၣ်ပတၢ်လံနီၤ, လၢမ့ၢ်ဘၣ်ခ့ဘၣ်ခါလီၤဂ့ၤဃီန့ၣ် လီၤဂ့ၤတအိၣ်ဒံးဘၣ်နီၤ ပဘၣ်ခိးဒီးသုဒီးနီၤ တဲဝဲဒၣ်, တဘျီန့ၣ် အဝဲ ဒ်ဟီန့ၣ် ဖဲန့ၣ်ခါန့ၣ် အဝဲကဲဒံးမုၣ်ကနီၤဒိၣ် ဖဲအကအိၣ်20ဘျဲၣ်ဘျဲၣ် ကကန့ၣ်န့ၣ်နီၤ, မ့ၢ်ဂုၤဘျီဒီးလၢအိၣ်ခံလီၤအိၣ်ဒီးထီၣ်ဟံၣ်ထီၣ်ဒံၣ်ထီၣ်ဖိယၤ, ကဲသိးအမိၢ်န့ၣ် ပှၢ်တပှၢ်တယံာ်ဘၣ်ယဲန့ၣ်နီၤ ကဘၣ်ဖဲဖဲ 40ဘျဲၣ်ဘျဲၣ် 45, 50ဒီးယဲန့ၣ်နီၤ, ပှၤညီဖဲလၢညါခါ 40ဘျဲၣ်ဘျဲၣ် 50သ့ၣ်မတၤန့ၣ် ဖံးကဲမၤကဲဟူးကဲဂဲၤကဲလဲၤကဲကနၤဒ်လီၤနီၤ, အခိၣ်ဃိန့ၣ်ဒီးအမိၢ်န့ၣ်တဲ ကၠိအီၤ လၢအဖံလၢညါတဲပျးအီၤန့ၣ်နီၤ, တဲပျးအီၤန့ၣ် တဲဝဲဒၣ် လၢညါန့ၣ် တဲဝဲဒၣ် လၢပသဝီပူၤန့ၣ် တဲဝဲဒၣ် တၢ်မုၢ်ပှၢ်အိၣ်ဝဲဒၣ်တဂၤန့ၣ်နီၤ, ပှၤဟံၣ်ဖိဃီဖိတဒူၣ်န့ၣ် ဒီတဒူၣ်လီၤ, ပှၤတဒူၣ်န့ၣ် မ့ၢ်ပှၤတဒူၣ်လၢအနၢ်ဂၤတၢ်ပာ်ဒိၣ်ပာ်ထီသးတၢ်ထူးတၢ်တီၤယါန့ၣ်နီၤ တဲဝဲဒၣ် နၢ်ဂၤတၢ်ဒီးတၢ်ထူးတၢ်တီၤ တစဲန့ၣ် အိၣ်ဒီးတၢ်ကတိၤလၢအဆူၣ်အကိၤနီၤ, ပှၤမ့ၢ်ဟဲဟံးတၢ်န့ၣ် ပှၤ အဆၢကတီၢ်ဘၣ်န့ၣ် ပှၤဘၣ်ဟဲဟ့ၣ်အီၤတုၤလၢနံၣ်လီၤနီၤ, ပှၤမ့ၢ်ဟ့ၣ်အီၤမ့ၢ်တန့ၢ်ဘၣ်န့ၣ် မၤထီၣ်ဝဲအအ့ၣ်န့ၣ် ဒိၣ်န့ၢ်ဒံးအလီၢ်ဒဲးနီၤ, မ့ၢ်ဂ့ၤဘျီန့ၣ် ဟးဃ့ၢ်ကိၢ်ဃ့ၢ်ဂီၤပှၤညီ ထီၣ်ဘၢထီၣ်ကိၢ်ပှၤညီ, မ့ၢ်ဂ့ၤဘျီဒီးန့ၣ် အဝဲဒၣ် လဲၤ အီၣ်လီၤက့ၤပှၤညီနီၤ, အိၣ်ဒီးတၢ်ကတိၤလၢအဆူၣ်အကိၤလၢ ပှၤဂၤဖီခိၣ်ဒိၣ်မးနီၤ, မ့ၢ်ပှၤတဂၤလၢဟံၣ်ဖိဃီဖိတဒူၣ်န့ၣ် မ့ၢ်ပှၤတဒူၣ်လၢ တၢ်ဖံးတၢ်မၤလၢလဲၤထီၣ်လဲၤထီယံၤနီၤ, မၤအီၣ်မၤအီဒီးအီၣ်ဘၣ်က့ၤ ဒီးမ့ၢ်ဂ့ၤဘျီဒီး ပှၤတဲဝဲဒၣ်ဝံနၤတယါနၤလီၤတယါန့ၣ်နီၤ, အဃိန့ၣ်ဃီဒီး အဝဲတမံၤတမံၤဝဲမ့ၢ်ထီၣ်ပှၤညီဒဲးကျိၣ်ဒဲးစ့န့ၣ် ဝဲဘၣ်နၢၤမးမးလီၤနီၤ, အဝဲဘၣ်နၢၤမးမးလီၤ အဝဲဒီး စူနီတဘျီဘၣ်နီၤ, ဒီး တဘျီန့ၣ်နီၤပှၤ အဝဲန့ၣ် သ့သ့ဘၣ်ဘၣ်န့ၣ်နီၤ အဝဲဆိးက့ထီၣ်ဝဲဒၣ်တၢ်န့ၣ် တၢ်မုၣ်ပှၢ်တဂၤန့ၣ် ဆိးက့ထီၣ်ဘျီန့ၣ် အဝဲဆိးက့လီၤကဲသိးသးပ့ၤနီၣ်သးထုကလးန့ၣ်နီၤ, ပှၤတလၢပှၤသးပ့ၤနီၣ်သးမ့ၢ်န့ၣ် ပှၤကသးလီၤတဲာ်, ဘၣ်ဆၣ်သနာ်က့ဃီန့ၣ် ကဲဝဲဒၣ်သးပ့ၤနီၣ်သးမးနီၤ, ကဲသိး အဝဲသးပ့ၤနီၣ်သးဆၢကတီၢ်န့ၣ် အဝဲက့ၤလၢပျုၤပူၤန့ၣ် တဲဝဲဒၣ် အဝဲက့ၤလၢပျုၤပူၤလံန့ၣ် ကဲသိးလၢအ နီၢ်ခိန့ၣ်ဘျီခီၣ်န့ၣ် ကိးပသူသီၣ်သီၣ်တသီၣ်သီၣ် တဲဒၣ်ထီၣ်ဖျဲးပူၤထံၣ်ပူၤထံၣ်, စုဟိးခီၣ်ဟိး ဘၣ်ဆၣ်သနာ်က့ ကစၢ်တနီၣ်သးဘၣ်နီၤ, အဝဲတဲပျးဝဲန့ၣ် အဝဲက့ၤဝဲဒၣ်လၢပျုၤပူၤန့ၣ် ပှၤဝဲက့ၤဝဲဒၣ်လၢပျုၤပူၤန့ၣ် အဝဲက့ၤထံၣ်ဘၣ်ပှၤလၢအဃ့လိာ်အတၢ်လၢအဝဲမၤကိၢ်မၤဂီၤဝဲတကၠူၣ်န့ၣ်, အဝဲ ပှၤတကၠူၣ်န့ၣ်အိၣ်ဘၣ်ဒဲးဟံၣ်ဒဲးဃီဂ့ၤမးနၤဧၢ, ပှၤတကၠူၣ်န့ၣ်က့ၤအိၣ်လၢန့ၣ်ဒီး အဝဲတနီၤန့ၣ်တၢ်အသံအိၣ်တနီၤက့ၤနီၤ, ဒီးန့ၣ်ဒီး အဝဲက့ၤထံၣ်ဘၣ်ပှၤတကၠူၣ်န့ၣ်အိၣ်ဒဲးဟံၣ်ဒဲးဃီ ဒီး အတၢ်အိၣ်ဒဲးဟံၣ်ဒဲးဃီလၢဘၣ်ဆၣ်သနာ်က့န့ၣ် အတၢ်ထံၣ်အီၤဒီးတၢ်ဆၢဂ့ၤဆၢဝါအီၤ, အတၢ်ကွၢ်အီၤဘျီဘျီ အတၢ် ပထံၣ်အီၤဒီး နမၤလၢဃီဖဲလီၤ န့ၣ် ကိးလီၤသးန့ၣ်မး, ဒိၣ်မုၢ်ပှၢ်ဒီးတၢ်ဆၢဂ့ၤဆၢဝါအီၤနီၤ, အဝဲ ကွၢ်ဝဲဒီး ပှၤတကၠူၣ်အံၤဒီး အိၣ်လၢတၢ်ချၢခါဒီး အနးန့ၢ်ယၤဒံးဒီး ပှၤန့ၣ် ဟဲက့ၤလၢမဲာ်ဟံၣ်ဂ့ၤဃီဂ့ၤလၢတယၤဘၣ်ဘၣ်ဒီး ယဆိကမိၣ်ဒီး ယနီၢ်ကစၢ်ဒီး အဝဲသ့ၣ်ဒီးမ့ၢ်ဂ့ၤဘၣ်ဘၣ်အံၤဒီး ယၤဒုးကဂ့ၤန့ၢ်ဒီး အဝဲသ့ၣ်ဒံးနီၤ ပှၤကကတီၤပာ်န့ၢ်ယဟံၣ်ဒုးနီၤ, ဝဲယမၤဘူၣ် ယမၤဘါတၢ်ဒီဒူၣ်ဒီထၢညါဒီးနီၤ ပှၤမၤဘူၣ်တစဲးလီၤ ယမၤဘူၣ်န့ၢ်ဒီဒူၣ်ညါဒီးနီၤ, ဆိကမိၣ်ဒီးယဟံၣ်ကဂ့ၤန့ၢ်အီၤဖးဒိၣ်ညါနီၤ. ပှၤဝဲက့ၤက့ၤဝဲတလၢထီၣ်ဝဲတဝီတဖျၢၣ် တတုၤဟံၣ်ဒံးဘၣ်နၤ, ပှၤဝဲက့ၤက့ၤ ပှၤဝဲက့ၤခီဒီးစံာ်တဘ့ၣ် တတုၤအဟံၣ်တဂ့ၤဒံးဘၣ်, ပှၤဝဲက့ၤထံၣ်ဘၣ်ဝဲပှၤတနီၤနီၤခီဒုးလၢအဝဲ ထံၣ်ဘၣ်ဝဲလၢတၢ်ချၢစန့ၣ်ဒုး အဝဲတနီၤနီၤလၢညါသ့ၣ်ခိၣ်ဝၣ်ဘိဒီး ကနၤယဲဒီးကျီဒီးပနၢ်ဒီး ဒီးစံာ်လီၢ်နါလီၢ်သ့ၣ်မတၤဒီး အဝဲကွၢ်ပှၤတကၠူၣ်အံၤဘၣ်အိၣ်လၢဒဲဖိကၠီပူၤကနၤ ပှၤတကၠူၣ်အံၤ တယာ်ဘၣ်ဘၣ်နၤ, ပှၤလၢဝဲယၤဒုးဆၢဒီးက့ၤအိၣ်ဘၣ်အံၤဂ့ၤတယာ်ဘၣ်ဘၣ်နၤ, မ့ၢ်ပှၤစၢတမၤဘူၣ်မၤဘါဘၣ်ဃီ ဒီးယထံၣ်လၢညါဒီးမၤဘူၣ်မၤဘါမုၢ်မုၢ်နီၢ်နီၢ်ဒီး တမၤဘူၣ်မၤဘါဘၣ်ဃီ, ယဆိကမိၣ်ဒုးယဟံၣ်ဒုးကဖးဂ့ၤနၤ ပှၤဝဲက့ၤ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 လီၤ, ဝ့ၢ် အဝဲက့ၤတုၤလၢ တဝီတလၢတဝီတဖျၢၣ် ဘၣ်က့ၤခီဒီး အဝဲတၢ်ခံးလီၤန့ၢ်အစဲးဒီး ပှၤတၢ်ခံးလီၤန့ၢ်အစဲးလီၤဒီး အဝဲကွၢ်ယဲလၢကလဲၤနၤဝဲ မုၢ်တအိၣ်ဒီး အိၣ်ဘှံးအိၣ်သါဒီး အိၣ်ဘှံးအိၣ်သါတသ့လၢၤဘၣ်နီၤ, ဘၣ်က့ၤဒီးဘၣ်က့ၤလီၤနၤဝဲ, တၢ်ခါန့ၣ်ကဒီး အဝဲသူၣ်ကိၢ်သးဂီၤ အဝဲကဘၣ်က့ၤခါတတုၤဒီး အဝဲက့ၤက့ၤက့ၤ မုၢ်ဘိကဟါ တၢ်ခံးလီၤဝဲဒၣ် တုၤအီၤတစဲးဖိန့ၣ်နီၤ, ဝဲက့ၤထံၣ်ဝဲထံၣ်လၢမုၢ်အူကပီၤဟဲဒီး တၢ်သီၣ်ညါဒူဒါဒူဒါဒူဒါ, ကဲသိးပှၤကိးပသူသီၣ်ဃီ မ့ၢ်ဝံၤဘျီဒီး ကဲသိးမ့ၢ်ပှၤအ့ၣ်လိာ်သးသီၣ်ဃီ အမနဝဲဆိကမိၣ်ဝဲဒၣ်ဝဲတၢ်ခါမၤမၤတၢ်ဒုးလဲၣ်နၤသီၣ်ညါမ့ၢ် ပှၤအ့ၣ်လိာ်သးထိၣ်မၤမၤ ပှၤမၤပှဲၤထိၣ်ပှၤကိးပသူသီၣ်ဃီန့ၣ် အဝဲအဲၣ်ဒိးနုာ်လီၤကွၢ်, အဝဲတကက့ၤလီၤ ဝဲဝဲဘၣ်လဲၤခီဖျိက့ၤတခါဒီး ပှၤတဲပှၤနမံၤဒုးအိၣ်နၤတဲဝဲ, ဘၣ်ဆၣ်သနာ်က့ ခါန့ၣ်နနုာ်ဒုးတၢ်ပျဲတန့ၢ်ဒံးဘၣ်, ပှဲၤတပှဲၤနကွၢ်တန့ၢ်ဒံးဘၣ်မး ဝဲတဲတၢ်ဆၢကတီၢ်တဘၣ်နီတဂီၢ်ဒံးဘၣ်မးနီၤ, ခဲကိးန့ၣ်နဟဲက့ၤကွၢ်ဘၣ်လီၤခဲကိးန့ၣ်, တဲသးကွၢ်သးကွၢ်တဘျးတၢ်ခါမ့ၢ်မတၤ သးအဲၣ်ဒိးထံၣ်ဝဲန့ၣ်ပှၤ တၢ်ခါမၤဃူမၤဂဲၤသးသးအံၤ တန့ၢ်ဘၣ်နၤ ယံာ်ယံာ်ဘျီ ပှၤတဲအီၤ နလဲၤနုာ်တန့ၢ်ဘၣ် ဘၣ်ဆၣ်န့ၣ် နလဲၤဝဲဖဲကဒုးကွၢ်စူၣ်သးကွၢ်နၤတဲဝဲဒၣ်, နအံၤဒုး နမံၤဒုးအိၣ်ပာ်ဖဲအံၤလံနီၤ, ဖ ဖဲန့ၣ်လီၤဒီး အဝဲကွၢ်စူၣ်ဝဲဒ်အဘၣ်ဃးဝဲလဲၣ်နီၤ, ဘၣ်လၢအဝဲကဲသိးနၢ်ရၤကစၢ်ဟီ မတၤဒုဟီ ကဲသိးတီပှၤညီ ဘၢပှၤညီဒဲးလီၤဟီ ပှၤဖဲအိၣ်ဖဲန့ၣ်န့ၣ် က့ၤလီၤဒီးဘၣ်က့ၤထီၣ်တၢ်ဆှုၣ်ဧါမနုၤ ကိးပသူကိးပတြီၤကယၢ်ပာ်နီၤ, ဖဲန့ၣ်န့ၣ်ဝ့ၢ် ပှၤညီလၢပာ်ဒိၣ်ပာ်ထီလိာ်သးတထံၣ်ဝဲလၢညါကန့ၣ် ဖဲန့ၣ်ဘၣ်က့ၤဖဲန့ၣ်တဘျုးဂၤညါဒီး ဝ့ၢ်ဝဲကွၢ်ထံၣ်ဝ့ၢ်တၢ်ခါဒုး လီၤပျံၤဂၤလၢ လီၤပျံၤကဲဒုး ပှၤတပ့ၢ်အီၤနီၤ တၢ်ခါဒုးပှၤ အဝဲ ပှၤတဲအီၤ နၢ်ဖံဘၣ်လံ နကွၢ် ဒုးကွၢ်နၤတုၤလီၤ, နကွၢ်ယံာ်ယံာ်တန့ၢ်လၢၤဘၣ်, ဃၣ်ဒါခိၣ်နကဘၣ်က့ၤထီၣ်ကဒါလီၤ ပှၤတဲ ပှၤဝဲဃၣ်ဒါခိၣ်ဝဲဟးက့ၤဒီး ပှၤမုၢ်ဟါလံဒီး ဟးက့ၤ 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 ယံာ်ယံာ်ပှၤဝဲဟးက့ၤဒီးဝဲနီၣ်ထီၣ်ကဒါသးဒီး ပှၤဝဲနီၣ်သးကဒါသးထံၣ်ကပၢၤလီၤကနိယွၤဖဲန့ၣ် ပှၤဝဲဃ့အီထံဖဲန့ၣ်လီၤဘှံးလၢပှၤဒုးအီထံအီထံကျိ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  ပှၤတဲဒီးမုၢ်အါ နၤတဂၤအံၤဒီး နသးပ့ၤနီၣ်ခါမ့ၢ်လဲၤတုၤက့ၤတုၤက့ဖဲလဲၣ်နီၤ, ပှၤတဘျီတခီၣ်ဒီး အဝဲနစုထုးခီၣ်ထုးဘျီတခီၣ်ဒီး ပှၤနကတဲတမှံတၢ် လၢဝ့ၢ်တၢ်တခါမ့ၢ် နတဲပတနၢ်တပၢၢ်နၢ်တဘှါကိးထံၣ်ဒီးဘၣ် တဲဝဲဒၣ်နီၤ, အခိၣ်ဃိန့ၣ် နတဲပၠးကွၢ်ပှၤမၤထံၣ်ဧါ တံတယူၤဘၣ်သးနက့ၤတုၤနလဲၤတုၤက့ဖဲလဲၣ်, တဲဝဲဒၣ်ဖိဒိၣ်ဧၢ တမ့ၢ်ဘၣ် တဲဝဲဒၣ်, က့ၤလၢန့ၣ်ဟီပှၤမၢလီၤဘၣ်သးနီၤ တဟဲက့ၤလၢဒူလၢခိၣ်န့ၣ်နီၤ နတဘၣ်သူၣ်လီၤသးကွံတၢ်လၢၤတဂ့ၤနီၤ, တၢ်လၢနကြၢးတူၢ်ဆူန့ၣ် နဘၣ်တူၢ်ဆူယ့ၤနီၤ, အဝဲ ဘၣ်မနုၤဃိလဲၣ် ပှၤအီၣ်ကျိၣ်အ့ၣ်စ့အ့ၣ် ပှၤက့ၤလၢန့ၣ် ပှၤလၢအီၣ်ကျိၣ်အ့ၣ်စ့အ့ၣ်သ့ၣ်တဖၣ်န့ၣ် အံၤ မုၢ်ဂၤက့ၤထံၣ်ဘၣ်လၢန့ၣ် အဝဲဘၣ်အီၣ်ဝဲဒၣ်မုၢ်အူအ့ၣ်မတၤဒုဖဲန့ၣ် ပှၤလူလီၤကိာ်ပူၤဖဲန့ၣ် အီၣ်စ့အ့ၣ်စ့ဆံၣ်လၢအဒိၣ်တလၢန့ၣ် တဲဝဲဒၣ်နီၤ, မ့ၢ်ဝံၤဘျီဒီးတကးဒံးဘၣ် ပှၤကညီလၢ အပာ်ဒိၣ်ပာ်ထီလီၤသးတစဲန့ၣ် ပှၤမၢဖိဃူဝဲဒၣ်သ့ၣ်တၢ်ဆှုၣ်တခိၣ်န့ၣ် ဒီး ဝ့ၢ် ပှၤအိၣ်ဒီဒူၣ်ဒီး ပှၤတဒိကနၣ်မိၢ်ပၢ်ကလုၢ်ဘၣ်ဃီမနုၤဒီး ဝ့ၢ်က့ၤထံၣ်ဘၣ်န့ၣ် ဒီဒူၣ်နီၤ တဲဝဲဒၣ်, တမ့ၢ်အဝဲဒၣ် သးမုၢ် အဝဲမုၢ်ဂၤ တမ့ၢ်မုၢ်ဂၤကးကီးဘၣ်, တမ့ၢ်မုၢ်ဂၤကးကီးဘၣ်နီၤ မ့ၢ်ဝဲဒၣ်မုၢ်ဂၤတၢ်တဲအုၣ်သးနီၢ်ကီၢ်ကီၢ်လီၤသးထံၣ်ဘၣ်ခဲသးအဲၣ်ဒိးတဲပၠးက့ၤသုနီၤ, ခဲအံၤန့ၣ်နီၤ ခဲမုၢ်ဆ့ၣ်န့ၣ် လဲၤတဲဘၣ်န့ၣ်သးတဝီသးပှၢ်တထံၣ်တဲဝဲဒၣ်, လဲၤတဲန့ၢ်ဘၣ်တၢ်တဝီသးပှၢ်န့ၣ် မ့ၢ်တဝီသးပှၢ်ဒိထီၣ်ညီကျိးထံၣ်တဲဝဲဒၣ်, သးအဲၣ်ဒိးတဲတမံၤနၤတဲဝဲဒၣ်, တလိၣ်ဘၣ်မုၢ်ဂၤအိၣ်ဘှံးအိၣ်သါဆိပှၤတဲအီၤ, နတဘၣ်ကိၢ်ဘၣ်နတၢ်ဂ့ၢ်တၢ်ကျိၤဘၣ်ဃးဒီးတဝီသးပူၤတဝီသးပှၢ်သ့ၣ်မတၤကၠိန့ၣ် ပလဲၤတဲနၤသ့လီၤ, ပတဝီသးပှၢ် ပအိၣ်တဝီတဖျၢၣ်အပူၤန့ၣ် တဝီသးပှၢ်န့ၣ် တမ့ၢ်လၢပှၤအကၢၣ်အကျူဘၣ်နီၤ, တမ့ၢ်လၢပှၤကညီလၢ ဖဲကွဲးဒံၣ်အဖိအဖိလံၤတမ့ၢ်ဘၣ်, တမ့ၢ်စ့ၢ်ကီးပှၤကညီလၢတကနၣ်ဃုာ်ဒံၣ်နၢ်ဖိ လံာ်အတၢ်စံးတၢ်ကတိၤအတၢ်ပာ်ဖျါသ့ၣ်တဖၣ်တမ့ၢ်ဘၣ်နီၤ, အဖိအလံၤအတၢ်ပာ်သူၣ်ပာ်သးဒ်လဲၣ်န့ၣ် အဲၣ်ဒိးသ့ၣ်ညါဝဲနီၤ, အဖိအလံၤအတၢ်ပာ်သူၣ်ပာ်သးဃီန့ၣ် အဝဲ အဲၣ်ဒိးနၢ်ဟူဝဲကိးဘျီဒဲးလီၤနီၤ, အခိၣ်ဃိန့ၣ်ဃီန့ၣ် ပကလဲၤတဲန့ၢ်မးဒၣ်ခဲအံၤ နအိၣ်ဘှံးအိၣ်သါဆိဖးဆဲ နအီၣ်လီၤမ့ၤအီၣ်လီၤထံမးတဲဝဲဒၣ်နီၤ, ဒီးနဟံးန့ၢ်က့ၤနတၢ်ဂံၢ်တၢ်ဘါယၤနီၤ, မ့တမ့ၢ်ဘၣ်ဃီနလီၤဘှံးလီၤတီၤဒီး နတၢ်အံၤနလီၤမၢ်ပသီၣ်တဘျုးသီညါဒီး အခိၣ်ဃိန့ၣ် နက့ၤနီၣ်တၢ်ဒ် နကလီၤဘဲတၢ်ဃီနီၤ, ဖဲန့ၣ်ပှၤမၤန့ၢ်အီၤမ့ၤ ပှၤမၤန့ၢ်အီၤ တၢ်ဒိးချီတၢ်အီၣ်တၢ်အီဝံၤဒီး ပှၤကစးအီၣ်ညါပီးငါပီးငါပီးငါပီး, ပှၤအီၣ်ထံတ့ၢ် ကးကးဟုဖဲလီၤဒီး ပှၤတဲဖိဒိၣ် တၢ်ဘျုးတဆံးလၢၤတဲဝဲ, က့ၤလၢန့ၣ်ဒုးအီၣ်ဘၣ်တၢ်နီတမံၤဘၣ်တဲ, ပှၤလီၤဘဲညါတကဲဒီးတဲဝဲဒၣ်, ပှၤသုကတဲာ်ကတီၤပာ်န့ၢ်ပှၤမုၢ်ဂၤတၢ်အီၣ်ဒီး ပှၤမုၢ်ဂၤစံးဘျုးစံးဖှိၣ်ဘၣ်သုတဆံးဘၣ်နီၤ, ဖဲန့ၣ်န့ၣ် ပှၤလၢအံးထွဲကွၢ်ထွဲမၤစၢၤက့ၤအီၤသ့ၣ်တကၠူၣ်န့ၣ် အဝဲ ကျိၣ်အစ့အိၣ်န့ၣ် ဟ့ၣ်လီၤဝဲဒၣ်စ့တဂၤစဲးဂၤစဲးဂၤစဲးနီၤ, ဒ်အကြၢးဘၣ်ဝဲအသိးန့ၣ် ဟ့ၣ်လီၤဝဲဒၣ်အဘူးအလဲကိးဂၤဒဲးနီၤ, ဖဲန့ၣ်အဝဲတ လံၣ်အီၣ်လီအီၣ်တၢ် အဝဲတဂုၤတၢ်တဝၤတၢ်လၢၤဘၣ်နီၤ, ဖဲန့ၣ်လီၤန့ၣ်ဒီး အဝဲ အိၣ်ဘှံးအိၣ်သါလၢမုၢ်ဆ့ၣ်အီၤတနံၤလီၤန့ၣ် ဘၣ်လီၢ်ဘၣ်စးမူးမူးနီၢ်နီၢ်ဘျီန့ၣ်နီၤ, အဝဲ ပှၤမၤကဆှဲကဆှီအံၤ ဟ့ၣ်ဃီသဲးဝံၤလီၤဒီး ပှၤတဲဘၣ်နီၢ်တဝီသးပှၢ်လံ, ပှၤတဲဘၣ်နီၢ်တဝီသးပှၢ်လီၤဒီး လၢလီၢ်ခံတနံၤန့ၣ် တဝီသးပှၢ်ဒိထီၣ်ဝဲကျိးတိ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 လီၤဒီး ဒီးဒူဖိသဝီဖိသ့ၣ်တဖၣ်ဟဲဖှိၣ်ဝဲန့ၣ် တၢ်သဝီသးပှၢ်ဒီး မ့ၢ်ဒိထီၣ်ကျိးဒီး တၢ်ဂ့ၢ်တၢ်ကျိၤကအိၣ်တမံၤမံၤလီၤမးနီၤ ခီဖျိလၢတၢ်ဂ့ၢ်တၢ်ကျိၤအိၣ်ခိၣ်ဃိမးဒီး တဝီသးပှၢ်ဒီးဒိထီၣ်ကျိးက့ၤလီၤနီၤ, အခိၣ်ဃိန့ၣ်ဒုး တဝီသးပှၢ်ဒိၣ်ထီၣ်ကျီဘျီဒုး တဝီဖိ ဒူဖိတဝီဖိ သ့ၣ်တဖၣ်န့ၣ်ဒုး ဟဲဖှိၣ်ဝဲလံနီၤ, ဟဲဖှိၣ်ဝဲဒၣ်လၢတဝီသးပှၢ်အအိၣ်န့ၣ်, ဟဲဖှိၣ်ဝဲဒၣ်လၢတဝီသးပှၢ်အအိၣ်ဘျီဒီး တဲဘၣ်ဝဲဒၣ်တဝီသးပှၢ်န့ၣ် ကဲ တဝီသးပှၢ်န့ၣ် ဒိၣ်ထီၣ်ကျီတၢ်ဂ့ၢ်တၢ်ကျိၤမ့ၢ်မ့ၢ် တဝီသးပှၢ်တဲတၢ်ဂ့ၢ်တၢ်ကျိၤအိၣ်ဝဲသု, တၢ်ဂ့ၢ်တၢ်ကျိၤမ့ၢ်တအိၣ်ဘၣ် တၢ်ပိၢ်တၢ်တဲမ့ၢ်တအိၣ်ဘၣ် ဒုး ပက ဒိၣ်ထီၣ်ကျီဒီးကိးဖှိၣ်သုဝဲလဲၣ်မ့ၢ်ယါ, အခဲအံၤဒုး ပတၢ်လိၣ်အိၣ်ဒီးသုခိၣ်ဃိမးဒီး ပတၢ်လိၣ်တဲအိၣ်ဒီးသုခိၣ်ဃိမးဒီး အဝဲပဒိၣ်ထီၣ်ကျီဒီး ပကိးဖှိၣ်သုဘၣ်နီၤ, အခိၣ်ဃိန့ၣ်ဟီန့ၣ် တဝီသးပှၢ်ကွၢ်ဒီးပှၤဖိလံၤဖိလံၤဂၤဒီး တဝီသးပှၢ်ဆၢဂ့ၤဆၢဝါက့ၤပှၤကညီ တဝီသးပှၢ် ကတိၤ ဆၢဂ့ၤဆၢဝါက့ၤပှၤကညီဝံၤဘျီန့ၣ်ဒီး အဝဲတဲဝဲ ယဒိၣ်ထီၣ်ကျီတနံၤညါအံၤ တၢ်ဂ့ၢ်တၢ်လီၤတိၢ်လီၤဆီဒုးလၢယဂီၢ်ဒီးအဂၤတအိၣ်နီတမံၤဘၣ်နီၤ တဲဝဲဒၣ်, ခဲအံၤန့ၣ် မုၢ်ဂၤ လၢသုထံၣ်ဘၣ်လၢအိၣ်လၢယကပၤတဂၤအံၤ သုသ့ၣ်ညါအီၤကိးဘျီဒဲးလီၤနီၤ, ဒီးအဝဲအဲၣ်ဒိးတဲသုတၢ်တမံၤအခိၣ်ဃိဒီး အဝဲမ့ၢ်ဒိၣ်ထီၣ်ကျီဒီးကိးဖှိၣ်သုလီၤနီၤ, ဘၣ်မနုၤအဝဲတအဲၣ်ဒိးဟးတဲဝဲလၢဟံၣ်တဖျၢၣ်တဖျၢၣ်ဘၣ်နီၤ, မ့ၢ်ဟးတဲလၢဟံၣ်တဖျၢၣ်တဖျၢၣ်ဒုး တၢ်ဆၢကတီၢ်တအါလၢအဂီၢ်ဘၣ်နီၤ, အခိၣ်ဃိဒုး အဝဲမ့ၢ်ဒိၣ်ထီၣ်ကျီဒီးကိးဖှိၣ်သုလီၤနီၤ, အဝဲမ့ၢ်တဲဝဲဒ်အံၤမးသုကဖှိၣ်လီၤနီၤ, အခိၣ်ဃိန့ၣ်လီၤန့ၣ် မုၢ်ဂၤ တဂၤကဆၢထၢၣ်ဒီး ဆၢဂ့ၤဆၢဝါပှၤကညီစံး, အဝဲစံးကတိၤ တဲဆၢဂ့ၤဆၢဝါပှၤကညီဝံၤဘျီဒီး အဝဲမုၢ်ဂၤတဂၤတဲဖျါထီၣ်ဝဲလီၤ. အပူၤကွံာ်မဟါတသီခံသီန့ၣ် တၢ်မၤအသးဒီး ယၤကလဲၣ်န့ၣ် သုသ့ၣ်ညါလီၤတမ့ၢ်ယၤ တဲဝဲဒၣ်. ဒီးတဝီဖိတဲဝဲဒၣ် ပသ့ၣ်ညါမၢ ပတနီၤဒုးပဟဲခိးဘၣ်နၤဒံးမၢနီၤ, အဝဲ သးဒုးလၢသးက့ၤလၢနံၤဃီဒုး မ့ၢ်ဝဲဒၣ်တနံၤနီၤဒီး သုခိးသးလၢလၢဘူးကိးတနွံညါနီၤ အခိၣ်ဃိန့ၣ် ခဲအံၤန့ၣ် သးအဲၣ်ဒိးတဲပၠးသုတၢ်လၢတၢ်ဒုးထံၣ်က့ၤသး, တၢ်လၢတၢ်တဲပၠးက့ၤသးန့ၣ် သးအဲၣ်ဒိးတဲပၠးက့ၤသုလီၤ. ဒီးဖဲသးမံတယူၤဘၣ်သးအခါန့ၣ် တဲဝဲဒၣ် သးက့ၤပိာ်ဝဲဒၣ်ကျဲတဘိန့ၣ် သးထံၣ်ဝဲဒၣ်သုမုၢ်ဂၤဖါတံၢ် ပှၤလၢခိၣ်လၢဃၢၤ လၢဟဲဟံး ယကျိၣ်ယစ့လၢ အဝဲ လီၤဝဲတဘၣ်ဆၢဘၣ်ကတီၢ်ဘၣ် ယဒူအီၤ ယကလၤအီၤ ယအ့န့အီၤသ့ၣ်တဖၣ်န့ၣ်ဒုး ပှၤ တနီၤဒုးလဲၤပူၤကွံာ်ယၤအိၣ်လံ လၢ ကျိၣ်စ့တၢ်ဂံၢ်တၢ်ဘါတနၢၤဘၣ်ခိၣ်ဃိဒီး အဝဲတၢ်ဆူးတၢ်ဆါအီၣ်ဒီးသံဝဲတနီၤလံ. ဘၣ်ဆၣ်သနာ်က့ ယက့ၤလၢဒုး ယထံၣ်အဝဲသ့ၣ်ယဲ တဲဝဲ ယက့ၤထံၣ်ဘၣ်အဝဲသ့ၣ်န့ၣ် အဝဲသ့ၣ်အိၣ်ဒီးဟံၣ်အဃီဂ့ၤမးနၤဧၢ, အဝဲသ့ၣ်အိၣ်ဒီးဒံၣ်ဒီးဖိဒီးဖိဒီးလံၤယဲဘၣ်တန့ၣ်, အဝဲသ့ၣ်က့ၤအိၣ်န့ၣ်လီၤဂာ်ကဲသိးတဝီတဖျၢၣ်က့ၤလီၤ တဲဝဲဒၣ်. အဃိန့ၣ်ခဲအံၤနီၤ ယက့ၤဟီန့ၣ် ယန့ၣ် ယဘၣ်က့ၤခီတဝီတဖျၢၣ်တဖျၢၣ် ယက့ၤလီၤဒီး ယက့ၤတုၤဝဲဒၣ်လၢက့ၤတက့ၤန့ၣ် ယမံၤအိၣ်လၢက့ၤတက့ၤ အဝဲဒၣ်ဒီး အလ့အိၣ်ပူၤန့ၣ်တဲဝဲဒၣ် ဒီးတၢ်သီၣ်ဝဲဒၣ်ဝဲဖဲက့ၤတက့ၤနကွၢ်န့ၣ် တၢ်သီၣ်ဝဲဒၣ် မ့ၢ်ပှၤမၤဘူၣ်မၤပှဲၤဃီ မ့တမ့ၢ်ဘၣ်ဃီဒီး ပှၤမၤတၢ်တမံၤမံၤဃီ သးတသ့ၣ်ညါ သးဆိကမိၣ်ယၤန့ၣ်နီၤ, ယံာ်လီၤသးဃ့ကွၢ်ဃ့ကွၢ်လီၤ တၢ်ဒုးကွၢ်ဝဲသးန့ၣ် တၢ်ဒုးကွၢ်သးဒ်အံၤ အံၤသးထံၣ်ဝဲဒၣ်ပှၤကၠူၣ်န့ၣ်လီၤပျံၤလီၤဖုးတဲဝဲဒၣ်, ပှၤကၠူၣ်န့ၣ်ဟီန့ၣ် အမဲာ်ဟ့ၣ်နါဟ့ၣ်မဲာ်ဝံၤဘျီ နီၢ်ဖးဒိၣ်ဖးထီနီၤ, မ့ၢ်လီၤန့ၣ် ပှၤကညီလၢ တဒိကနၣ်မိၢ်ပၢ်တၢ်ကတိၤဘၣ်မ့ၢ်ဂ့ၤ, ပှၤကညီလၢအီကျိၣ်အ့စ့အ့မ့ၢ်ဂ့ၤ, ဒီးပှၤကညီလၢအဝဲ အိၣ်ဒီးတၢ်ပာ်ဒိၣ်ပာ်ထီ စုလီၢ်ခီၣ်ခိၣ်သ့ၣ်တဖၣ်န့ၣ် သးက့ၤဝဲန့ၣ် သးထံၣ်တဘျုးဂၤညါတဲဝဲဒၣ်, ဒီး သးထံၣ်တဘျုးဂၤန့ၣ် အဝဲဒုးတအိၣ်လၢၤလၢ ယအိၣ်တကပၤဘၣ်တဲဝဲ, အအိၣ်လၢၤဝဲတကပၤလံနီၤ, အိၣ်တ့ၢ်ဝဲလၢအဝဲသ့ၣ်ဘၣ်က့ၤတူၢ်ဝဲ အဝဲမၤဝဲတဘူၣ်ဘၣ်ဒီးဘၣ်မၤလီၤနီၤ, ဒီးအဝဲသ့ၣ်မ့ၢ်လီၤတဲာ်လၢမ့ၣ်အူပူၤဒုးတဘျီဒုးသံဒီးဝံၤလဲၣ်နီၤ, ဖဲန့ၣ်ဃီန့ၣ် အဝဲသ့ၣ် ပှၤစၢၤလီၤအဝဲသ့ၣ်ဖဲန့ၣ်တနီၤဒီး ပှၤမၢအဝဲသ့ၣ်တူၢ်အဂီၤဖဲဖဲ တၢ်မဲာ်ညါလိၣ်န့ၣ်နီၤ, ဒီး တနီၤကိးပသူမၤတဘူၣ်ဘၣ်ဘၣ်မၤလီၤအီၣ်တဘူၣ်ဘၣ်ဘၣ်အီၣ်လီၤကဲသိး ပှၤမၤလီၤတဲာ်ဝဲဖိသ့ၣ်တဖၣ်က့ၤအီၣ်က့ၤဖိသၣ်အုၣ်မးန့ၣ်မးနီၤ က့ၤထံၣ်ဘၣ်သရူးသရၣ်တနီၤလၢ မၤတယိအီၣ်တတီဘၣ် အီၣ်လံၣ်အီၣ်ဘျၣ်လၢတစဲန့ၣ် အိၣ်ဒီးတၢ်သူၣ်လီသးကွံကျိၣ်စ့လၢတဘၣ်ဘျိးဘၣ်ဒါဘၣ်မၤဆူးမၤဆါက့ၤဝဲညီကၠိၣ်န့ၣ်နီၤ, တဲဒၣ်သးက့ၤဖဲန့ၣ်သးထံၣ်ဘၣ်ယဲနီၤ, ပှၤ က့ၤဖဲန့ၣ်ဒုး သးထံၣ်ဘၣ်တၢ်ပီစိနၤတဲဝဲဒၣ်, ဘၣ်ဆၣ်ဒီး ဘၣ်တူၢ်ဘၣ်စဲန့ၣ် ဘၣ်တူၢ်ဘၣ်တၢ်ပီစိက့ၤလီၤ. မ့ၢ်လၢပှၤအဲၣ်ဘၢဖိအဲၣ်ဘၢမါယုၢ်တန့ၣ်ဒုး ပှၤတီၢ်ယွၤ ပှၤကိးယွၤ ပှၤတၢ်ဒုးပှၤမ့ၢ်တဲဒုးလီၤဘၣ်အၢဘၣ်သီဒိၣ်မးမးနီၤ. ဒီးပှၤ မၤတထံၣ်ဃီန့ၣ် လၢဝဲတူၢ်ဝဲတကဲဘၣ်န့ၣ်နီၤ. ပှၤ တဘျီန့ၣ်ဒုး ဆၢကတီၢ်ဘၣ်လီၤတၢ်ပ့ၤအုးဒ်သး ကြဲးဖိတခါန့ၣ် ပ့ၤဝဲဆွံ, ပ့ၤဝဲဆွံလီၤသးကွၢ်တဖျးလၢ သးကွၢ်တဖျးလၢၤဘၣ်လီၤ. ပှၤတဲဝဲဒၣ်နမံၤအိၣ်လံခဲအံၤ, ခဲအံၤနကဘၣ်က့ၤကဒါ နကွၢ်တၢ်လၢတၢ်ခွဲးတၢ်ယာ်တၢ်ဆၢကတီၢ်တအိၣ်လၢနဂီၢ်လၢၤဘၣ်, တမ့ၢ်နခ့ နခးဘၣ်ဒံးဘၣ်မး, တမ့ၢ်နလီၢ်နကျဲဒံးဘၣ်, ဘၣ်ဆၣ်သနာ်က့နမံၤန့ၣ်အိၣ်ဘၣ်ဖဲအံၤလီၤ. ဒ်သိးနမံၤတဖျၢၣ်အံၤ သုတအိၣ်လၢၤဖဲအံၤလၢၤတဂ့ၤ, ဒ်သိးနမံၤတဖျၢၣ်အံၤ ကဟါမၢ်ကွံာ်အဂီၢ်န့ၣ် တၢ်ဟ့ၣ်လီၤဝဲသးတၢ်ရဲၣ်တၢ်ကျဲၤ အိၣ်ဝဲဒၣ်လၢ နမ့ၢ်က့ၤထီၣ်လၢဒူလၢၢ်ခိၣ်န့ၣ်နီၤ နတဘၣ်မၤလၢၤတၢ်အၢတၢ်သီ, နတဘၣ်အိၣ်ဒီးတၢ်သူၣ်လီသးကွံ, နဘၣ်အိၣ်ဒီးတၢ်သူၣ်ဒိၣ်သးဖျိးလၢၤတဂ့ၤနီၤ. တၢ်လၢနကြၢးန့ၢ်ဘၣ်န့ၣ် နန့ၢ်ဘၣ်, တၢ်လၢနကြၢးဟ့ၣ်ဆူၣ်ဒီးဟ့ၣ်ဆူၣ်ဝဲအီၤ, တၢ်တဲဘၣ်သးအိၣ်မူဂ့ၤဂ့ၤဝါဝါ နမ့ၢ်အဲၣ်ဒိးဟးက့ၤတၢ်လီၢ်ဖဲနီၤ. ဖဲန့ၣ်လၢပှၤတၢ်ပျဲၢ်ဟးက့ၤတၢ်သး တၢ်ဟးက့ၤဟဲက့ၤကၠိဒီးသးနီၤ သးလၢခိအံၤနီၤ. အခိၣ်ဃိန့ၣ်နီၤ သးအဲၣ်ဒိးတဲပျးသုန့ၣ်နီၤ. အဃိန့ၣ်နီၤ တဲဝဲဒၣ်ခဲအံၤန့ၣ်နီၤ ပပှၤကိးဂၤဒဲးန့ၣ် ကအဲၣ်ဒိးအိၣ်ဒီးတၢ်စုလီၢ်ခီၣ်ခိၣ်, ပှၤကိးဂၤဒဲးန့ၣ် ကအဲၣ်ဒိးအိၣ်ဒီးနီၢ်ကစၢ်တၢ်လီၢ်တၢ်ကျဲဒၣ်ဝဲနီၤ. ပှၤမ့ၢ်ဟဲယီၤလီၤအတၢ်ဂီၤဒီးဝဲ တအဲၣ်ဘၣ်နီၤ. ပှၤမ့ၢ်ဟဲမၤဘၣ်တစဲးတမှဲး တဘ့ၣ်ဘၣ်ဒိအဝဲသ့ၣ်ဖံးဝဲသ့ၣ်ညါက့ဘၣ်, ဒီးတၢ်မုၢ်တၢ်ဘိတစဲးတမှဲးဒီး အဝဲသ့ၣ်အ့ကၠိအ့န့သူၣ်တဂံၤသးတဝါက့ဘၣ်နီၤ. အခိၣ်ဃိန့ၣ်ဃီန့ၣ် လၢမုၢ်ဂၤက့ၤထံၣ်ဘၣ်တၢ်သ့ၣ်တကျးဃီန့ၣ် မုၢ်ဂၤ ပှၤတဲလၢမုၢ်ဂၤလၢဟဲက့ၤတဘၣ်မၤလၢၤတဂ့ၤဘျီဒုး မုၢ်ဂၤဟဲက့ၤဘျီဒုး တုၤလၢ မုၢ်ဂၤနီၣ်သးဘျီန့ၣ် မုၢ်ဂၤတဲပျးက့ၤ အဝဲကန့ၣ်မ့ၢ်နီၤ. အခိၣ်ဃိန့ၣ်ဒီး တၢ်လၢမ့ၢ်အိၣ်ဒီးပှၤန့ၣ်နီၤ ပှၤဂၤတၢ်မ့ၢ်တအိၣ်ဘၣ်န့ၣ် ပကဘၣ်စဲ ပကဘၣ်နီၤလီၤခီလီၤက့ၤနီၤ ကဲသိးတၢ်သ့ၣ်ညါ ဘၣ်ဃးလၢတၢ်အီၣ်တၢ်အီမ့ၢ်ဂ့ၤ, ဘၣ်ဃးလၢမၤလၢတမံၤဂ့ၤတမံၤဂ့ၤမ့ၢ်ဂ့ၤနီၤ. အခိၣ်ဃိန့ၣ်ဒီး တၢ်လၢကမၤဘၣ်ဒိပတၢ်အိၣ်ဆူၣ်အိၣ်ချ့, တၢ်လၢကမၤဘၣ်ဒိပနီၢ်ခိဂံၢ်ဘါ ပကပလီၢ်သူၣ်ပလီၢ်သးနီၤ, တမ့ၢ်လၢပက့ၢ်ကိၢ်လီၤသးဘၣ်နီၤ. အခိၣ်ဃိန့ၣ် ပှၤဒ်န့ၣ်ဘျီန့ၣ်ဒုး အဝဲ မုၢ်ဂၤတဂၤ တဲပျးအဝဲသ့ၣ်ကန့ၣ်ဝံၤဘျီဒီး မုၢ်ဂၤန့ၣ် သိၣ်လီၤသီလီၤက့ၤအဝဲသ့ၣ်န့ၣ်, သုမ့ၢ် ခဲန့ၣ်သုတၢ်ဆၢကတီၢ်အိၣ်ဒံး, သုမ့ၢ်က့ၤလၢသုဟံၣ်သုဃီဃဲကီးန့ၣ် က့ၤဆိကမိၣ်ထံက့ၤနီၤ, တၢ်အီၣ်ကျိၣ်အ့ၣ်စ့အ့ၣ်သ့ၣ်မ့ၢ်ဂ့ၤ, မ့ၢ်ဝံၤဘျီဒီး တၢ်ကွၢ်တလီၤပှၤဂၤသ့ၣ်မ့ၢ်ဂ့ၤ, တၢ်သးတဒ်သိးဒီးပှၤကညီဘၣ်မ့ၢ်ဂ့ၤ, မ့ၢ်အိၣ်ဘၣ်ဖုးသ့ၣ်တၢ်တကျးန့ၣ်နီၤ, တဲဝဲဒၣ်တဘၣ်မၤလၢၤတဂ့ၤနီၤ, မ့ၢ်သ့မ့ၢ်ဘၣ်န့ၣ် အိၣ်မူဂ့ၤယိယိ, မၤဘူၣ်မၤဘါသီဘူၣ်သီခါ, တိစၢၤမၤစၢၤပှၤမုၣ်ကဘဲလၢအတၢ်အိၣ်တၢ်ဆိးအပူၤနီၤ. အခိၣ်ဃိနီၤ နတၢ်မၢသးဟးက့ၤတဲဘၣ်ဒုး သးဟးက့ၤတဲဘၣ်လံနီၤ, ခဲအံၤဒုး သးဟးက့ၤတဲဘၣ်သုလံ, ဒီးသုသုတကွၢ်လိမုၢ်ဂၤတၢ်အိၣ်မူတဂ့ၤ, မ့မ့ၢ်တခီဒီးသုကကွၢ်လီၤသုနီၢ်ကစၢ်အဝဲ အတၢ်မုၢ်လၢ်တၢ်သံအဝၢ်ဘၣ်ခီန့ၣ် မ့ၢ်တၢ်ကမၤသးဒီးသုဒ်လဲၣ်နီၤ. အခိၣ်ဃိန့ၣ် မုၢ်ဂၤဒုးခဲအံၤဒုး မုၢ်ဂၤဆီတလဲကွံာ်မုၢ်ဂၤတၢ်အိၣ်သးလံနီၤ, မုၢ်ဂၤတဒ်သိးလၢအပူၤကွံာ်လၢၤဘၣ်နီၤ. ဒီးသုမ့ၢ်ဟံးမုၢ်ဂၤတၢ်န့ၣ်နီၤ, သုဟ့ၣ်က့ၤထဲအမိၢ်ပှၢ်န့ၣ် ကဒီးသုအီၣ်အဘျးန့ၣ် သုအီၣ်ဒီးသုဟံးန့ၢ်က့ၤ, ဒီးသုလုၢ်အီၣ်က့ၤသုနီၢ်ခိသးသမူယါ, တဲဝဲဒၣ်နီၤ, မုၢ်ဂၤတဂၤန့ၣ် မၤတိစၢၤမၤစၢၤဒီးဟ့ၣ်ဂံၢ်ဟ့ၣ်ဘါက့ၤဝဲပုၢ်ဖိဝဲၢ်ဖိပုၢ်ဂၤတခွါဒီးဖဲန့ၣ်ဘျီန့ၣ်ဒီး အဝဲ မုၢ်ဂၤတဂၤအတၢ်ဂ့ၢ်ဒုးကတၢၢ်ဝဲဖဲအံၤလီၤ. အခိၣ်ဃိန့ၣ် ယအဲၣ်ဒိးတဲန့ၣ် ပတၢ်အိၣ်မူန့ၣ် ပသးမၤလီၤတံၢ်အီၤတသ့ဘၣ်. ပတၢ်အိၣ်မူန့ၣ် ပပာ်လီၤတံၢ်အီၤတသ့ဘၣ်. အခိၣ်ဃိန့ၣ် တၢ်လၢအိၣ်ဒီးပှၤန့ၣ် ပကဘၣ်နီၤလီၤခီလီၤပှၤကညီယ့ၣ်နီၤ. အခိၣ်ဃိန့ၣ်ဟီဒီး မုၢ်ဂၤတဂၤသိၣ်လီၤသီလီၤက့ၤအဝဲသ့ၣ်ဒီးတဲဟ့ၣ်ဂံၢ်ဟ့ၣ်ဘါက့ၤအဝဲသ့ၣ် တဲပျးက့ၤအဝဲသ့ၣ်လၢ မုၢ်ဂၤတဂၤက့ၤထံၣ်ဘၣ်တၢ်ဝံသဲးခဲလၢာ်ခဲဆ့လီၤဒီး မုၢ်ဂၤတဲပျးက့ၤအဝဲသ့ၣ်လၢဘၣ်ဃးလၢ တၢ်လၢအအိၣ်ဒီးပှၤန့ၣ် ပကဘၣ်သးမံအီၤ တဲဝဲဒၣ်. တၢ်လၢပမၤတၢ်န့ၣ် ပကဘၣ်အိၣ်ဒီးတၢ်မၤဘူၣ်မၤတီၢ်ယ့ၣ်နီၤ. မ်ပသုတမ့ၢ်ပှၤလၢအဝၤလီၤလၢပထၢၣ်ပူၤလဲၤလဲၤတဂ့ၤနီၤ. ဖဲန့ၣ်ဘျီန့ၣ်ဒီး မုၢ်ဂၤတဂၤန့ၣ် ကတိၤဆၢဂ့ၤဆၢဝါအဝဲသ့ၣ်ဝံၤဘျီဒီး အဝဲသ့ၣ် တဂၤဒီးတဂၤဒီး လီၤမုၢ်လီၤဖးလိာ်သးန့ၣ်နီၤ. တဂၤဒီးတဂၤလီၤဒီး တဝီသးပှၢ်တဲအီၤသုက့ၤသ့လံနီၤ. ဖဲန့ၣ်မုၢ်ဂၤအိၣ်တ့ၢ်လၢလီၢ်ခံဒီးတဲသကိးဒံးတၢ် တဝီသးပှၢ်သ့ၣ်မတၤမၤပှဲၤလီၤက့ၤ အတၢ်သ့ၣ်မတၤဝံၤဘျီဒီး တဲဝဲဒၣ် အဝဲဒုး မုၢ်ဂၤဒုး ဘၣ်သ့ၣ်တယံာ်တမီၢ်လၢၤဘၣ်ဒီး မုၢ်ဂၤကထီၣ်ဖၠၣ်ယဲလီၤ. မုၢ်ဂၤကအိၣ်ဝဲလၢဖၠၣ်ပူၤယဲလီၤနီၤ. အခိၣ်ဃိန့ၣ် မ့မ့ၢ်လၢမုၢ်နံၤဒိၣ်မုၢ်နံၤထီသုမဲာ်လိၣ်ဘၣ်သးမးဒီး တၢ်လဲၤထီၣ်သီခါဖးဒိၣ်ကသ့လီၤ. မ့မ့ၢ်တၢ်ဟးဂဲၤလိာ်ကွဲတၢ်ဟးကြီကဒုး အဝဲကဒုး တဘၣ်မၤတဂ့ၤ တဲဝဲဒၣ်နီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ သုဝဲသုမ့ၢ်ပှၤသူၣ်ဘီၣ်သးစၢ်ဒံး အခိၣ်ဃိန့ၣ်ဒီး သုတဘၣ် ဆိကမိၣ်လၢတၢ်တမၤသုဘၣ်တဂ့ၤနီၤ. တနီၤနီၤန့ၣ်ဒုး မိၢ်လၢမံၤတုၤပှၢ်တီၤအလီၢ်လံ, တနီၤနီၤဒုးမိၢ်သးပှၢ်လံနီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ ပမ့ၢ်အိၣ်လၢတၢ် သံတၢ်ဘၣ်ယိၣ်ဘၣ်ဘီ ဘူးထီၣ်လံန့ၣ်နီၤ ပစုလီၢ်ခီၣ်ကမိၣ်န့ၣ် ပကပှၤမၤဘူၣ်ဒီးန့ၢ်ဆိပှၤတၢ်ကူတၢ်ကၤ မတၤဒဲးမ့ၢ်ဝဲဘၣ်ဘူၣ်ဒီးန့ၢ်ဆိပှၤ မ့တမ့ၢ်ဘၣ်ဃီဒီး ဖဲပဟူးကဲဂဲၤကဲဒီး အဆၢကတီၢ်ဒီး ပနီၢ်ကစၢ်ဒၣ်ဝဲ လဲၤမၤဘူၣ်လီၤက့ၤဝဲလၢ အဝဲ ပှၤမၤဘူၣ်တၢ်အလီၢ်န့ၣ်နီၤ. အခိၣ်ဃိန့ၣ် ယအဲၣ်ဒိးတဲတဟါညါတနၤယၤအံၤ ယပူန့ၣ်ကကတၢၢ်ဝဲဒၣ်ဖဲအံၤလီၤ. အဃိန့ၣ် ယအဲၣ်ဒိးတဲထွဲက့ၤအခံတစဲး ယပူတဖျၢၣ်အတၢ်ဂ့ၢ်တၢ်ကျိၤန့ၣ်နီၤ ယအဲၣ်ဒိးတဲထွဲက့ၤလၢ ပတၢ်အိၣ်မူန့ၣ် ပတသ့ၣ်ညါလီၤတံၢ်တၢ်လၢအဟဲလၢဝၢ်ဘးခီဘၣ်နီၤ. ပသ့ၣ်ညါတၢ်တုၤဖဲပသ့ၣ်ညါလီၤနီၤ. ဒီး ပမ့ၢ်အိၣ်မူဒံး တၢ်သးမ့ၢ်အိၣ်လၢအပူၤန့ၣ် ပှၤဂၤမးတပျံၤဘၣ်ဘၣ်နီၤ. ပဆဲးဒူဆဲးကိးပသးမ့ၢ်ဂ့ၤ, ပတမုၢ်န့ၣ်ပှၤတပျဲဝဲပူၤဘၣ်ဘၣ်နီၤ. မ့မ့ၢ်လၢ မုၢ်ဂၤတဂၤအံၤဃီဒီး တဲပၠးက့ၤဝဲအတၢ်ဂ့ၢ်တၢ်ကျိၤဒီး ကတၢၢ်ဝဲကကအံၤန့ၣ် အခိၣ်ဃိန့ၣ်ဒီး ယအဲၣ်ဒိးတဲက့ၤလၢဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, ပတၢ်မ့ၢ်အိၣ်ဒီးပကဒိသူၣ်ဒိသးပှၤလၢတၢ်တအိၣ်ဘၣ်တနီၤက့နီၤ. အခိၣ်ဃိဒီး ပှၤမ့ၢ်ဟံးလိပတၢ်ဒီး မ်ပသုတဟံးက့ၤအအ့ၣ်တဂ့ၤနီၤ. မ့ၢ်သ့မ့ၢ်ဘၣ်ဒီး ဖဲတၢ်အိၣ်ဒီးသုဒီး သုမ့ၢ်ဟ့ၣ်ယၤမ့ၢ်န့ၢ်လီၤဒီး ယကဟံးက့ၤလီၤမး ကန့ၣ်မးနီၤ. အဝဲန့ၣ်ဟီဒီး တဘၣ်ဟ့ၣ်ယၤဒီးအအ့ၣ်ဒီးအဆံၣ်တဂ့ၤ, တဘၣ်ဃ့တၢ်အ့ၣ်တၢ်ဆံၣ်တဂ့ၤ, မုၢ်ဂၤတဲပၠးဝဲဒ်န့ၣ်နီၤ. ဒီးမုၢ်ဂၤတဂၤဒီး အတၢ်အုၣ်သးဒီး ကကတၢၢ်ဝဲဖဲအံၤလီၤ. အခိၣ်ဃိန့ၣ်ဒီး တဟါညါ ပန့ၢ်ဘၣ်တၢ်ဆၢကတီၢ်တအါတစှၤ ဒီးဖဲပှၤတၢ်ဆၢကတီၢ်အိၣ်ဝဲအဆၢကတီၢ်အံၤဒီး ပတဲစူၤတဲယုၢ်လိာ်သးန့ၣ်လီၤ. အဃိန့ၣ် ပကဲထီၣ်ပှၤဟီၣ်ခိၣ်ဖိန့ၣ်နီၤ ပကဘၣ်အိၣ်မူတဂၤတဂၤဘၣ်လီၢ်ဖီဒ့လိာ်သး, ဒီးပတဘၣ်ကွၢ်လိာ်သးထဲလၢအဝဲတၢ်ကမၣ်တဂ့ၤ, မ့ၢ်တခီဒီး ပကဘၣ်ဃုထံၣ်န့ၢ်ဆိ တဂၤဒီးတဂၤတၢ်ဂ့ၤနီၤ. ထဲန့ၣ်မး ဒီးပအိၣ်မူဃုာ်ဒီးပှၤလၢပခိၣ်ပဃၢၤကမုာ်နီၤ. ထဲန့ၣ်မး ဒီးပတၢ်အိၣ်မူလၢအဝၢ်ဘးခီနာ်က့ ပသုတက့ၤဘၣ်လၢ လရာ်အကျဲတဂ့ၤ, မ့ၢ်တခီဒီးပကက့ၤဘၣ်ကျဲလၢအဂၤတဘိနီၤ. ဒ်ပမ့ၢ်ဝဲဒၣ်ပှၤခရံာ်ဖိအသိးဒီး ပကအိၣ်မူ ပကဆီတလဲက့ၤပတၢ်အိၣ်မူနီၤ. အဃိန့ၣ် ပကတုၤလၢသရိာ်နီၤ, မ့မ့ၢ်အဝဲဒၣ်ပကအိၣ်ဃူအိၣ်ဖိးနီၤ, ဒီးပှၤလၢပခိၣ်ပဃၢၤဒီး ပသူသရၣ်ဒီးပခိၣ်ပနၢ်သ့ၣ်မတၤဒ်လဲၣ်ဂ့ၤဒ်လီၢ်ဂီၤအံၤနီၤ. အခိၣ်ဃိန့ၣ်နီၤ တဟါညါအံၤန့ၣ်နီၤ ယပူပှဲၤကကတၢၢ်ဝဲဖဲအံၤလီၤ. ယကပာ်ပတုာ်အီၤဖဲလီၤ. တၢ်ဂ့ၢ်တၢ်ကျိၤဒုး ကကတၢၢ်ဝဲဖဲလီၤ. ဒီးသးခုဒီးစံးဘျုးဘၣ်က့ၤမုၢ်ဂၢ်ဖါတံၢ်, သးခုဒီးစံးဘျုးဘၣ်က့ၤပှၤကိးဂၤဒဲးဖဲ ယပာ်လီၤယတၢ်ဂ့ၢ်တၢ်ကျိၤတဘျီလၢ်လၢ်န့ၣ်နီၤ, သုဒိကနၣ်စၢၤယၤ, ဒီးသုဟ့ၣ်ဂံၢ်ဟ့ၣ်ဘါစၢၤယၤလီၤ. အခိၣ်ဃိန့ၣ် တဟါညါအံၤန့ၢ်ဘၣ်တၢ်ဆၢကတီၢ်ဖုၣ်ဒိၣ်မး အခိၣ်ဃိဒုး ယတဲန့ၢ်သုတၢ်တဲဒုးကန့ၢ်ဝဲပှဲၤပှဲၤအံၤလီၤ. တၢ်တဲမ့ၢ်စးမ့ၢ်ဂ့ၤ ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, ယနာ်လၢကကဲထီၣ်သုတၢ်မၤလိမၤဒိးတမံၤမံၤန့ၣ်လီၤ. တၢ်ဘျုးနီၤ.